ဆိကဘၣ်ထုကဖၣ်တစိၢ်ဖိ, ပၢ်သးဘိယွၤဧၢ, သးခုဒီးစံးဘျုးက့ၤနၤဒိၣ်မးလီၤ. မ့ၢ်လၢယွၤအဘျုးအဖှိၣ်လီၤ. ဆၢကတီၢ်ခဲအံၤ ကစၢ်အဖိမုၣ်ကဘၣ်စံးကတိၤကစၢ်ကလုၢ်ကထါ, ကစၢ်ကလုၢ်ကထါလၢကသီၣ်ထီၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်အဲၣ်ခီဖျိလၢသးစီဆှံ, ဒီးဒ်န့ၣ်အသိးပှၤကိးဒံနီၢ်ဂၤဒဲး ဒီးပကနၢ်ပၢၢ်ဝဲဒီးပကဆိၣ်မုာ်ဆိၣ်ဂဲၤလၢပတၢ်အိၣ်မူပူၤ, မၤစၢၤပှၤတက့ၢ်. လၢကစၢ်အဖိခွါခရံာ်မံၤဃ့နၤလီၤ ပၢ်ယွၤလၢမူခိၣ်, အၤမ့ၣ်. တၢ်ဘျုး တၢ်ဘျုးဒိၣ်မးလၢတၢ်ဆိ သးခုစံးဘျုးကစၢ်ယွၤအဘျုးအဖှိၣ်, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီးပပူၤ ကျဲးစၢးကရၢခိၣ်လၢအဝဲတနွံဘၣ်တနွံ အဝဲဘၣ်ရဲၣ်ကျဲၤဝဲဒၣ် လၢပကဘၣ်ဟ့ၣ်တၢ်ကစီၣ် ဒ်သိးကစၢ်ယွၤအကလုၢ်ကထါဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးသး, ဒီးစံးဘျုးဘၣ်ဒိၣ်မးဟ့ၣ်ယၤတၢ်ခွဲးတၢ်ယာ်, ယမၤန့ၢ်တၢ်ခွဲးတၢ်ယာ်န့ၣ်ခံဘျီတဘျီ, အဃိသတးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးဒ်န့ၣ်အသိးတချုးလၢယလဲၤလၢတၢ်ကစီၣ်ဒံးဘၣ်ဒီး ယအဲၣ်ဒိးတဲဝဲတစဲးဖိ, ယဟဲတုၤဝဲဖဲန့ၣ်န့ၣ် မၤသးတၢ်ရ့ဒီးတၢ်ဖးကစၢ်ယွၤကလုၢ်ကထါစးလီၤဝဲတစဲး, အဘၣ်မနုၤလဲၣ်န့ၣ်ဒီး ဟဲတုၤလံန့ၣ် ပဘၣ်မၤလံာ်လၢဘၣ်ဃးဒီးလၢခိရံယါကျိာ်န့ၣ်န့ၣ် ပတနၢ်ပၢၢ်ဘၣ်. ယၤန့ၣ်န့ၣ်တမျိုးနီၤ, ပှၤမၤတၢ်မုၢ်ဘၣ်န့ၣ် ယဘၣ်သးမၤတၢ်ဘၣ်လီၤတၢ်လၢယၤမနီၤ. အဃိသတးန့ၣ်န့ၣ် ယအိၣ်ကျဲးစၢးဖးလီၤ. ပှၤမ့ၢ်ဖး 1 နၣ်ရံၣ်အမး 2 နၣ်ရံၣ်အ့ၣ်ဒ်န့ၣ်ဆိမနီၤ. ဘၣ်ဒီးယဖိခွါပၢ်န့ၣ်အခွဲးအံၤ ဒီးပှၤဟ့ၣ်ယၤတၢ်ကစီၣ် အဝၤဃ့ဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်စံးကတိၤကစၢ်ယွၤကလုၢ်ကထါလီၤ. အဃိသတးန့ၣ်ဒီး ယဖးလံာ်စီဆှံတချုးလၢၤဘၣ်, ယတဲလံယဘၣ်ဖးဒီးယလံာ်, ယဘၣ်ဟဲက့ၤမၤ စံးတၢ်မၤသရၣ်မုၣ်တၢ်ဟ့ၣ်လီၤယၤလံာ်ဒီးအါအါ, ဘၣ်ယတဲမုၢ်ဒီစဲးန့ၣ် တတဲပျဲယၤဘၣ်, ဘၣ်ယဟဲက့ၤအ့န့ၣ်လီၤ ကဒူးကဒ့ၣ်တၢ်မနီၤ, ယဟဲက့ၤကဒူးကဒ့ၣ်တၢ်နီၤ. ဘၣ်ဆၣ်ဒီးယဖိခွါပၢ်ဝဲဟ့ၣ်ဂံၢ်ဟ့ၣ်ဘါယၤတဲလဲၣ်, တဲနကခီၣ်ဆူလီၤနသးလၢတၢ်သ့ၣ်တဖၣ်န့ၣ်ဧါမး. အဃိသတးန့ၣ် ဘၣ်ဒီးဖဲန့ၣ်ဘၣ်ဒီးယတဲအ့ၣ်တခီၣ်ဆူဘၣ်, ဘၣ်ဒီးယဟံးလီၤလံာ်စီဆှံဒီးယဖးဝဲဒၣ်, ဒီးလံာ်စီဆှံအဆၢဒီး ယထံၣ်ဘၣ်လံာ်စီဆှံခံဆၢအံၤ, အဃိသတးန့ၣ် အဝဲဒုးဆူၣ်ထီၣ်ယဂံၢ်ယဘါမနီၤ. အဃိသတးန့ၣ် တဟါညါအံၤ ကစၢ်ယွၤအကလုၢ်ကထါလၢယဃုထၢန့ၣ်မ့ၢ်ဒၣ် တၢ်အိၣ်မူလၢ ပဘၣ်အိၣ်မူလၢတၢ်ဒီးကစၢ်ယွၤမနီၤ. လၢပတၢ်အိၣ်မူန့ၣ်မနီၤ ပတၢ်မုၢ်လၢ်မ့ၢ်ဒၣ်ကစၢ်ယွၤလီၤမနီၤ. ပတၢ်အိၣ်မူန့ၣ် ပတၢ်မုၢ်လၢ်မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ပကမုၢ်လၢ်တၢ်လၢအဂုၤအဂၤန့ၣ်န့ၣ် ပမုၢ်လၢ်တသ့ဘၣ်. ပကဘၣ်မုၢ်လၢ်တၢ်လၢကစၢ်ယွၤလီၤ. အဃိသတးန့ၣ်န့ၣ် ယဃုထၢဝဲဒၣ်လံာ်စီဆှံ ဒ်မ့ၢ်ကဲဝဲဒၣ် ယပူၤအဝဲဖးထီၣ်ဝဲဒၣ်လံာ်နီၤ ဝံယၡါယၤအဆၢဖးဒိၣ် 40 အဆၢဖိ 31 န့ၣ် ဘၣ်မနုၤသးလဲၣ်န့ၣ်န့ၣ် ပမ့ၢ်ဆိကမိၣ်လီၤက့ၤပသး ပဝဲသ့ၣ်တဖၣ်ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် ပကလဲၤတၢ်လၢပဂံၢ်ပဘါန့ၣ်တသ့ဘၣ်. ပကထံၣ်ဘၣ်စ့ၢ်ကီးလၢ ဒိလီၤဝဲဒၣ်ဒ်သိး ပမ့မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ်န့ၣ် ပဂံၢ်ပဘါန့ၣ်ကဆူၣ်ဝဲ လံာ်စီဆှံအဝဲဟ့ၣ်ဆူၣ်ထီၣ်ပဂံၢ်ပဘါမနီၤ. အဃိသတးန့ၣ်န့ၣ် မ့ၢ်ဒီးလံာ်စီဆှံပကထံၣ်ဘၣ်စ့ၢ်ကီးဒီး လံာ်အိၣ်တြၢ်ဧိၤဒီးဒိလီၤဝဲဒၣ်ဘၣ်ဃးဒီးလၢလံာ် တၢ်လၢလံာ်လ့န့ၣ်န့ၣ် ပကထံၣ်ဘၣ်အဝဲ မ့ၢ်အဝဲန့ၣ်န့ၣ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးန့ၣ် ဃုသ့ၣ်ညါနၢ်ပၢၢ်ဒၣ်တၢ်လၢလံာ်န့ၣ် အဝဲန့ၣ်န့ၣ် အဂံၢ်ဘါဆူၣ်မးနီၤ. အဝဲသ့ၣ်အဂံၢ်အဘါဆူၣ် ဒီးပအိၣ်လၢပမ့ၢ်ဘၣ်ကီးလၢထံလီၢ်ကီၢ်ပူၤန့ၣ် ပအိၣ်န့ၣ် ပထံၣ်ဘၣ် လံာ်လ့သ့ၣ်တဖၣ်မ့ၢ်ဟဲဝဲန့ၣ် ထိၣ်ဖိလံၣ်ဖိသ့ၣ်တဖၣ်ပျံၤအီၤမးနီၤ. အဝဲသ့ၣ်တဖၣ်စိာ်ဝဲ ဒီဘ့ၣ်ဒီဘ့ၣ်န့ၣ် အစိာ်ဝဲန့ၣ်လီၤ. ခီဖျိလၢအဝဲသ့ၣ်တဖၣ်အဂံၢ်အဘါဆူၣ်အဃိသတး အိၣ်လၢမူဖးဖီဖးအံၤက့န့ၣ် အထံၣ်လီၤတၢ် အိၣ်အဝဲသ့ၣ်တဖၣ်ဟဲလီၤဘီစိာ်လီၤ တဲကနဲစိာ်လီၤတၢ် ပှၤမိၢ်ဝၤလဲၤဘၣ်ကစၢ်ပှၤတသ့ၣ်ညါဘၣ်. အဃိသတးန့ၣ်န့ၣ် ကစၢ်ယွၤအကလုၢ်ကထါဟ့ၣ်ဆူၣ်ထီၣ်ဝဲဒၣ် ပဂံၢ်ပဘါလၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အမုၢ်လၢ်တၢ်လၢကစၢ်ယွၤန့ၣ် ပကဘၣ်လီၤဂာ်ဒ်သိးလံာ်ကြီကြၢးအသိး လံာ်အိၣ် ဒီးပကဂံၢ်ပဘါကဆူၣ်ဝဲ ပကတလီၤဘှံးလီၤတီၤဘၣ်. ဒီးအဃိသတးန့ၣ်န့ၣ် တဟါညါအံၤန့ၣ်န့ၣ် ကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ်န့ၣ် ဃုထၢအံၤတၢ်ဂ့ၢ်န့ၣ်အိၣ်ဒၣ်သၢထံၣ်လီၤ. ပသရၣ်စီထူဒုကတဲမ့ၢ်ခဲကထီဧါ, အဝဲဒၣ်တၢ်ကးဒၣ်တၢ်ကစီၣ်န့ၣ် ဘၣ်မ့ၢ်ဒၣ်ဖုၣ်ဖုၣ်ဖိလီၤ. အဃိသတးန့ၣ်န့ၣ် တဟါညါအံၤန့ၣ်စ့ၢ်ကီး ယဃုထၢတၢ်ကစီၣ်န့ၣ်အံၤန့ၣ်န့ၣ် ယမၤဒၣ်ခးဖုၣ်ဖုၣ်ဖိလီၤ. ဝဲဒၣ်လၢ အသးန့ၣ် ယကတဲဝဲဒၣ် တၢ်နီၤဖးဖိ တဲတဘီန့ၣ်န့ၣ်မ့ၢ်ဝဲဒၣ် လၢတၢ်မုၢ်လၢ်ယွၤအပူၤန့ၣ် ပကဘၣ်အိၣ်ဒီးတၢ်နာ်နီၤ. လၢတၢ်မုၢ်လၢ်ယွၤအပူၤန့ၣ် တဲဒၣ်ပကဘၣ်အိၣ်ဒီးတၢ်နာ်နီၤ. နတၢ်မုၢ်လၢ်န့ၣ်အိၣ်အံၤ, နတၢ်မုၢ်လၢ်န့ၣ်အိၣ်အံၤ, ဘၣ်ဆၣ်သနာ်က့န့ၣ် နတၢ်နာ်မ့ၢ်တအိၣ်န့ၣ် နတၢ်မုၢ်လၢ်န့ၣ်မ့ၢ်ဒၣ် တၢ်ခီလီခီလီလီၤ. နမုၢ်လၢ်တၢ်လံ နဘၣ်နာ်ဒံး, နကဘၣ်နာ်ကစၢ်ယွၤဒံးနီၤ. ဒီးဝံယံးရမံယၤအဆၢဖးဒိၣ် 17 အဆၢဖိ 7 မ့ၢ်ကတဲဒၣ် ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲနီၤ. အဝဲတဲလၢအကဘၣ်ဆိၣ်ဂ့ၤ, ပမ့ၢ်သန့ၤပသးလၢကစၢ်ယွၤန့ၣ် ပကဘၣ်ဆိၣ်ဂ့ၤ, ပတဘၣ်ဆိၣ်အၢဘၣ်. လံာ်စီဆှံတတဲဝဲလၢ ပကဘၣ်ဆိၣ်အၢန့ၣ် တတဲဝဲနီတထံၣ်ဘၣ်. အတဲဝဲဒၣ်လၢပမ့ၢ်သန့ၤပသးလၢကစၢ်ယွၤန့ၣ် ပကဘၣ်ဆိၣ်ဂ့ၤ. အဃိသတးန့ၣ်န့ၣ် ပဝဲနၤယၤန့ၣ်န့ၣ် ပတၢ်သန့ၤအလီၢ်နီၤ ပတၢ်မုၢ်လၢ်န့ၣ် ပကဘၣ်အိၣ်ဒီးတၢ်နာ်နီၤ. တၢ်နာ်န့ၣ် ကဘၣ်အိၣ်စ့ၢ်ကီးဒီးတၢ်မၤ, တၢ်နာ်န့ၣ် ကဘၣ်အိၣ်စ့ၢ်ကီးဒီးတၢ်မၤလီၤ. ပတဲလၢပနာ်ကစၢ်ယွၤအံၤနီၤ ပကဆ့ၣ်နီၤအိၣ်ကကန့ၣ်ဒုး ပတၢ်နာ်ဝဲန့ၣ်န့ၣ်န့ၣ် ကမ့ၢ်တၢ်နာ်လၢအခီပညီတအိၣ်ဘၣ်. အဃိသတးန့ၣ်န့ၣ် တနီၤနီၤကတဲဝဲဒၣ်လၢ ပမုၢ်လၢ်ကစၢ်ယွၤလံ, ပနာ်လံကစၢ်ယွၤတဂၤအံၤ, ပဘၣ်ကီဘၣ်ခဲန့ၣ်ကစၢ်ယွၤတဂၤအံၤ ဘၣ်မူတမၤစၢၤပှၤလဲၣ်. ကစၢ်ယွၤတဂၤအံၤ ဘၣ်မူတလဲၤတၢ်ဒီးပှၤလဲၣ်. ကစၢ်ယွၤတဂၤအံၤ ဘၣ်မူတဆိၣ်ဂ့ၤပှၤလဲၣ်. ပကတၢ်ဆိကမိၣ်န့ၣ် ကအိၣ်ဝဲဒၣ်အါမံၤအါမံၤစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ပှၤနၤယၤလၢပကဲထီၣ်ဝဲဒၣ်ပှၤခရံာ်ဖိသ့ၣ်တဖၣ် ပကဘၣ်သ့ၣ်ညါလီၤက့ၤပသး, ပမုၢ်လၢ်ကစၢ်ယွၤလံ. အဃိသတးန့ၣ် ပှၤအိၣ်ဒီးတၢ်နာ်ကစၢ်ယွၤလီၤတံၢ်လီၤဆဲး. အဃိသတးန့ၣ် ဒ်လံာ်စီဆှံဘၣ်ဆိၣ်ဂ့ၤလီၤ, စံးဝဲဒၣ်လီၤ. ပှၤလၢသန့ၤအသးလၢယွၤန့ၣ် ကဘၣ်ဆိၣ်ဂ့ၤဝဲ. အဃိသတးန့ၣ် သုဝဲကိးဒံနီၢ်ဂၤဒဲး သုမ့ၢ်ပာ်ကစၢ်ယွၤ လၢတၢ်သန့ၤအလီၢ်မ့ၢ်ယွၤန့ၣ် သုကဘၣ်ဆိၣ်ဂ့ၤလီၤ. တၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ ကအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကဘၣ်ဆိၣ်ဂ့ၤလီၤ. ပအိၣ်လၢ ဘဲကျိာ်မ့ၢ်နီၤ, ပအိၣ်လၢဘဲကျိာ်န့ၣ် ပမ့ၢ်ဘၣ်ကွၢ် ပတၢ်အိၣ်မူန့ၣ်န့ၣ် ပတၢ်လဲၤခီဖျိသ့ၣ်တဖၣ် အိၣ်အါမးလီၤ. ခီဖျိလၢပတၢ်နာ်အဃိသတးန့ၣ် ကစၢ်ယွၤန့ၣ် ယူာ်ထီၣ်ထီၣ်ပှၤ, ကစၢ်ယွၤဆှၢခီဖျိပှၤ ဒီးဖဲတုၤလၢကီၢ်ခိရံယါအံၤ, အဃိသတးန့ၣ်န့ၣ် ယသးန့ၣ်အဂံၢ်အဘါတစၢ်နီတစဲးဘၣ်. ဒီးဒ်သိး မဟါကဲ ပသရၣ်တဲဝဲလီၤ. ဘၣ်ဆၣ်သနာ်က့န့ၣ် တၢ်ကသဘံၣ်သဘုၣ်ဒီးပှၤကအိၣ်အါမးလီၤ. ဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤဒီး တၢ်လဲၤခီဖျိသ့ၣ်တဖၣ်အံၤ ပလဲၤခီဖျိန့ၣ်လီၤ. ပလဲၤခီဖျိန့ၣ်လၢကစၢ်ယွၤအဂံၢ်အဘါလီၤ. အဃိသတးန့ၣ် ပဝဲကိးဒံနီၢ်ဂၤဒဲး ပကသန့ၤပသးလၢကစၢ်ယွၤလၢခီဖျိလၢ ပကမုၢ်လၢ်တၢ်လၢကစၢ်ယွၤခီဖျိလၢပတၢ်နာ်နီၤ. ဒီးခံထံၣ်တထံၣ်အီၤန့ၣ်နီၤ, ပကမုၢ်လၢ်တၢ်လၢယွၤလၢကစၢ်ယွၤအကလုၢ်ကထါ, ပကမုၢ်လၢ်တၢ်လၢယွၤလၢကစၢ်ယွၤအကလုၢ်ကထါနီၤ. ဒီးပကထံၣ်ဘၣ်ဖဲ လံာ်ထါစံးထီၣ်ပတြၢၤ အဆၢဒိၣ် 1 အဆၢဖိ 2 ဒီး ပှၤလၢအမုၢ်လၢ်တၢ်လၢယွၤန့ၣ် အဝဲသ့ၣ်တဖၣ်န့ၣ် တၢ်သိၣ်တၢ်သီအပူၤန့ၣ် ကဘၣ်အိၣ်ဒီး အဝဲမုၢ်ဆါဆဲးလၢမုၢ်နၤလီၤ. အဃိသတးန့ၣ် ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ်န့ၣ် မုၢ်ဆါဂ့ၤမုၢ်နၤဂ့ၤ ကစၢ်ယွၤကလဲၤတၢ်ဒီးပှၤ, ကစၢ်ယွၤကအံးထွဲကွၢ်ထွဲပှၤ, ကစၢ်ယွၤကပၢပှၤဆှၢပှၤ, ဒီးကစၢ်ယွၤကဟံးစုနဲၣ်ကျဲပှၤလီၤ. ဒီးကမၤအသးဒ်သ့ၣ်ဖိလၢအသူၣ်လီၤအသးတဲဝဲဒၣ်လၢ ထံဖိကျိအနံၤန့ၣ်နီၤ. သ့ၣ်ဖိတထူၣ်န့ၣ် မ့ၢ်သူၣ်လီၤအသးလၢထံကျိအနံၤန့ၣ် သုကွၢ်လီၤ. သ့ၣ်ဖိန့ၣ်လီၤအဲၣ်လီၤကွံမးနီၤ, ဖျါဝဲဃံဃံလၤလၤဖိ, ဖျါဝဲလါဟ့ဖိ, ထိၣ်ဖိလံၣ်ဖိလဲၤထီၣ်လၢအလိၤဘၣ်, ကိးန့ၣ်က့က့ကဲကဲနီၤ နကွၢ်အဲၣ်မိၢ်ဝဲခူၣ်ဝဲလီၤ. အသးယဖးဘၣ်လံာ်စီဆှံတဆၢအံၤဒီး ယတၢ်အိၣ်မူန့ၣ်ယလိၣ်ဘၣ်ဝဲဒၣ်, ယတၢ်အိၣ်မူန့ၣ်အဲၣ်ဒိးလီၤဂာ်လၢသ့ၣ်ဖိလၢအသူၣ်လီၤအသးလၢထံဖိကျိအနံၤ, မၤသးအသူၣ်လီၤအသးတဘျီန့ၣ် အဂ့ၢ်လီၤစဲၤဘၣ်, အဝဲအန့ၣ် ပကတဲလၢဖီထီၣ်သးထီၣ်ဂ့ၤဂ့ၤဘၣ်ဘၣ်ဒီး ထိၣ်ဖိလံၣ်ဖိသ့ၣ်တဖၣ် ဟဲယူၤထီၣ်တဘျီဒီးတၢ်စိာ်လီၤလၢအဝဲအလိၤမ့ၢ်နီၤ. ဒီးပှၤကိးဒံနီၢ်ဂၤဒဲး မ့ၢ်လဲၤဝဲထံၣ်ဘၣ်ကွၢ်ဖျါဃံဖျါလၤဒိတၢ်ဂီၤဖိဒၣ်ဝဲအဲၣ် ဒ်န့ၣ်ဆိမ့ၢ်နီၤ. ယတၢ်အိၣ်မူန့ၣ် အဃိသတးယဖးဝဲဒၣ်လံာ်စီဆှံတဆၢအံၤဒီး အဃိသတးပတၢ်အိၣ်မူအပူၤန့ၣ်လဲၣ် လၢပတၢ်မုၢ်လၢ်ကစၢ်ယွၤအပူၤန့ၣ် ပကဘၣ်အိၣ်ဒီးတၢ်မုၢ်လၢ်ကစၢ်ယွၤအကလုၢ်ကထါမ့ၢ်နီၤ. ပကဘၣ်ဖးကစၢ်ယွၤအကလုၢ်ကထါ, ပကဘၣ်အဲၣ်ဖးဝဲဒၣ်ကစၢ်ယွၤအကလုၢ်ကထါ, ဒီးဒ်န့ၣ်အသိးလၢလံာ်ထါစံးထီၣ်ပတြၢၤ 119 အဆၢဖိ 105 တဲဝဲဒၣ် ပဖးဘၣ်ကိးဂၤဒဲးလီၤနီၤ. နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီဂီၤဒီးတၢ်ကပီၤတဖျၢၣ်လၢယကျဲအဂီၤလီၤ. ကစၢ်ယွၤအကလုၢ်ကထါ ပမ့ၢ်ဖးအီၤ ပမ့ၢ်ပာ်အီၤလၢပသးပူၤန့ၣ်န့ၣ်နီၤ ပလဲၤတပူၤလၢ်လၢ်အံၤန့ၣ်န့ၣ် ပခီန့ၣ်တဘၣ်ဒိဘၣ်ထံးဘၣ်နီၤ. ပခီန့ၣ်န့ၣ် ကထံၣ်ဘၣ်ဝဲဒၣ်တၢ်ကပီၤ, တၢ်ကပီၤကလ့ပကျဲ, ဒီးအဝဲသ့ၣ်တဖၣ်န့ၣ် ပတမၤဘၣ်တၢ်အဲၣ်တၢ်သီဘၣ်မ့ၢ်နီၤ. ပကဲထီၣ်ပှၤခရံာ်ဖိလံ ပတမၤဘၣ်တၢ်အဲၣ်တၢ်သီဘၣ် ခီဖျိလၢကစၢ်ယွၤအကလုၢ်ကထါပဲပှၤအဃိ, ကစၢ်ယွၤအကလုၢ်ကထါဆှၢပှၤအဃိန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်စ့ၢ်ကီးန့ၣ်လီၤ. ဒီးသၢတီတီတဲဝဲဒၣ် ပမ့ၢ်အိၣ်ဒီးတၢ်မုၢ်လၢ်ကစၢ်ယွၤန့ၣ် ပကဘၣ်အိၣ်ဒီးတၢ်ထုကဖၣ်, တဲဝဲဒၣ် ပကဘၣ်အိၣ်ဒီးတၢ်ထုကဖၣ်, ပတၢ်မုၢ်လၢ်ကစၢ်ယွၤလံ ပကဘၣ်အိၣ်ဒီးပတၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်မ့ၢ်တၢ်ကါဒိၣ် ဒ်သိးပတၢ်သးဝံၣ်န့ၣ်ထီဘိ တၢ်ထုကဖၣ်ဒုးမူယၤ ပအိၣ်လံာ်စီဆှံကၠီအခါန့ၣ် ဂီၤခီတၢ်ဘါ ပမ့ၢ်လဲၤဘါ down pray န့ၣ် ပဘၣ်သးဝံၣ်တၢ်သးအံၤမးမးလီၤ. တၢ်ထုကဖၣ်ဒုးမူယၤ တၢ်နာ်မၤပူၤဖျဲးန့ၣ် ပကဘၣ်သးဝံၣ်ဝဲဒၣ်ကိးဘျီဒဲးလီၤမ့ၢ်နီၤ. အဃိသတးန့ၣ်န့ၣ် ဒီးပကထံၣ်ဘၣ်ဖဲလံာ်ယိၤဘး အဆၢဖးဒိၣ် 22 အဆၢဖိ 21 တၢ်ဝဲန့ၣ်န့ၣ် ပဝဲပအိၣ်လၢက့ၢ်ဖိကျိ ပတၢ်ထုကဖၣ်ကရၢအမီထိၣ် ပရိးအီၤ ပဘါထုကဖၣ်ထီဘိလီၤ. ပဖံန့ၣ် အဝဲဘါစၢၤပှၤယွၤ ဂီၤခီ 7 နၣ်ရံၣ် ဒီးမုၢ်ထူၣ် ဒီးဟါခီန့ၣ် 5 နၣ်ရံၣ် သိၣ်လိပှၤကစၢ်ယွၤအကလုၢ်ကထါ ပအိၣ်လၢန့ၣ်န့ၣ် ပဘါဘၣ်ယွၤမး ကိးဆၢကတီၢ်ဒဲးလီၤ. တၢ်န့ၣ်ပကဲနီၤ အကဲဟဲလၢ ခိရံယါန့ၣ် ဘၣ်သးဘါယွၤ ဘၣ်သးဘါပသ့ၣ်ယွၤလီၤနီၤ. ပဒီဖိမုၣ်ဒီဖိပၢ်စဲန့ၣ် လၢညါခီန့ၣ် ပဘါယွၤန့ၣ်န့ၣ် ကိးမုၢ်ဟါဒဲး ဒ်သိးမုၢ်ထူၣ်အီၤ ပတထံၣ်လီၤဘၣ်ပသးဘၣ် ဂီၤခီ ဒီးဟါခီန့ၣ် ပဘါယွၤ ပအိၣ်ဒီးတၢ်သူၣ်ဝံၣ်သးဆဲ ဒ်သိးမ့ၢ်ကဲပပုၢ်စဲကဘါယွၤအဆၢကတီၢ်န့ၣ် သးဝံၣ်သးဆဲတၢ် ပအိၣ်ဒ်န့ၣ် ဘၣ်ပဟံၣ်ပူၤန့ၣ် ပဘၣ်ပသးဝံၣ်တၢ်ဒီး ပဖိဒိၣ်ဒီးဟဲအိၣ်ဒီးယၤ ယဖိဒိၣ်သ့ၣ်တဖၣ်ဟဲအိၣ်ဒီးယၤ ဖါတံၢ်န့ၣ် အတၢ်ဟံးစုနဲၣ်ကျဲဒ့တၢ်သးဝံၣ်တၢ် ယဲန့ၣ်န့ၣ် ယကလုၢ်မ့ၢ်တလိၤ ယကလုၢ်မ့ၢ်တမူး ယသးတၢ် ယကနၣ်တၢ်သးမူးမးတၢ်လၢယၤ ယကနၣ်တၢ်သးမူး ယဘၣ်သးဝံၣ်တၢ် အဃိသတးန့ၣ် ယဘီဒုး ပသးဝံၣ်တၢ်မ့ၢ်နီၤ ပဒီပဟံၣ်ဖိဃီဖိပသးဝံၣ်တၢ် အကဲဟဲတုၤလံဘီ စ့ ဟံၣ်ဖိဃီဖိစဲကွၢ်လီၤမဲာ်မးတချုးလၢၤ ပှၤယတဟဲ ပတဲ ယတပိာ်နီၤစါဆံတခါဃီလီၤနီၤ, အကွၢ်လီၤသးတချိးလၢၤ ဒီမါဆါ, ယတ အဝဲတဲအံၤအဂၤလၢ ပတတၢ်ထံၣ်လီၤပသးလၢၤဟီ, အတဂၤဟဲက့ၤ, အတဂၤဟဲန့ၣ် မၤတဲတဲ, ဖီၣ်လီၤလံာ်, န့ၣ်ကၠီဟဲက့ၤတုၤ, န့ၣ်မ့ၢ်နီၤ, အဃိသတးန့ၣ် ယတဲအီၤ တၢ်တၢ်မၤအသးဒ်ဧါ, ကစၢ်ယွၤ ဟဲန့ၣ်မ့ၢ်နီၤ ဟ့ၣ်ပှၤတၢ်ခွဲးတၢ်ဆၢကတီၢ်လၢ ပဘၣ်ဘါထီၣ်ယွၤ တၢ်ဆၢကတီၢ်ကိးကတီၢ်ဒဲးန့ၣ် တဘျီန့ၣ် ပတၢ်ခွဲးတၢ်ယာ်သ့ၣ်တဖၣ်န့ၣ် ပမၤလီၤစှၤအီၤမ့ၢ်နီၤ, အခဲအံၤဘၣ်တၢ်မၤလိက့ၤန့ၣ် ကန့ၢ်လၢပဂီၢ် ပအဲၣ်ဒိးဘါယွၤ, အဃိသတးယတဲကိးနွံဒဲးလီၤ, ယတဲကစၢ်ယွၤန့ၣ် အခဲအံၤန့ၣ်န့ၣ် ပစံးဘျုးအီၤဖးဒိၣ်လၢ ကစၢ်ယွၤအဘျုးအဖှိၣ်လီၤနီၤ, ပဟဲတုၤဖဲအံၤဘၣ်န့ၣ်န့ၣ် ဃုထၢန့ၢ်ပှၤ ယွၤအပှၤဃုထၢ, ယွၤအပှၤဃုထၢလၢအဝဲဟဲလဲၤအိၣ်ပှၤ, ဒီးပဟဲဘါဘၣ်ယွၤ, ပှၤမ့ၢ်တလဲၤအိၣ်ဘၣ်န့ၣ် ပဟဲတသ့ဘၣ်, ပတဟဲဘါဘၣ်ယွၤဘၣ်, အဃိသတးန့ၣ် ပစံးဘျုးဘၣ်စ့ၢ်ကီးဒ်ကစၢ်ယွၤ, ခီဖျိလၢပဝဲသ့ၣ်တဖၣ်တၢ်ထုကဖၣ်မ့ၢ်နီၤ, ယဲယဟဲယဘါထုကဖၣ်တဲတမံၤန့ၣ်ဒ်လီၤ, ပၢ်ယွၤ ယမ့ၢ်လဲၤအိၣ်တပူၤလၢ်လၢ်န့ၣ် တၢ်ဘါယွၤကၠိကဘၣ်အိၣ်, ယကဘါဘၣ်ယွၤ, ဒီးယကမၤဘၣ်ကစၢ်ယွၤအတၢ်မၤဒ်တၢ်ပီးတၢ်လီဖိ, ယဃ့ထီဘိလီၤ, ယတဲကစၢ်ယွၤ နမ့ၢ်တသူယၤလၢ တဲတၢ်သ့တဲတၢ်ဘၣ်န့ၣ် ယမ့မ့ၢ်တၢ်ပီးတၢ်လီဖိတခါ, ယမၤစၢၤတၢ်လၢ သရိာ်စိမိၤမ့ၢ်သ့န့ၣ်ဘၣ်လံ, အဃိသတးန့ၣ် ယစံးဘျုးကစၢ်ယွၤလၢ ကစၢ်ယွၤဒိကနၣ်ယတၢ်ထုကဖၣ်, ယဟဲတုၤဖဲအံၤဒီး ယထံၣ်ဘၣ်ယဒီပုၢ်ဒီဝဲၢ်သ့ၣ်တဖၣ် လၢသူၣ်အိၣ်သးအိၣ်ပှၤဒီးအဝဲသ့ၣ်တဖၣ်လၢ လဲၤအိၣ်ပှၤကိးနွံဒဲးဒီး ပမၤဘၣ်ဒံးကစၢ်ယွၤအတၢ်ဖံးတၢ်မၤ, ပထံၣ်လိာ်ဘၣ်ပသး, ပရ့လိာ်မုာ်လိာ်ပသး စံးဘျုးကစၢ်ယွၤနီၤ, အသးလၢတၢ်ထုကဖၣ်အဃိသတးန့ၣ် ပဝဲကိးဒံနီၢ်ဂၤဒဲးန့ၣ် ပကဘၣ်မၤသပှၢ်ပှၢ်လီၤ. သးန့ၣ်ဒ်န့ၣ်အသိးစ့ၢ်ကီး ပကထံၣ်ဘၣ်စ့ၢ်ကီးလၢ ပလံာ်ယိၤဘးန့ၣ်န့ၣ် ပကထံၣ်ဘၣ်စ့ၢ်ကီး ယိၤဘးတၢ်အိၣ်မူလီၤ. စီၤယိၤဘးန့ၣ် အမ့ၢ်ပှၤတဂၤစ့ၢ်ကီးလၢအအိၣ်ဒီးအတၢ်စူၢ်တၢ်နာ်လၢအဂဲၤအကျဲၤန့ၣ်, ပကတဲလၢအဖုၣ်လီၤနီၤ, အိၣ်လၢအတၢ်စူၢ်တၢ်နာ်လၢအဂဲၤအကျဲၤအဃိသတးန့ၣ်န့ၣ် စီၤယိၤဘးန့ၣ်န့ၣ် ပကတဲလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဂ့ၤန့ၢ်ဒံးအလီၢ်မ့ၢ်နီၤ, အဝဲဒိးန့ၢ်ဘၣ်တၢ်ဂ့ၤန့ၢ်ဒံးအလီၢ်စ့ၢ်ကီးန့ၣ်လီၤ. ဒီးမးသဲအဆၢဒိၣ် 7 အဆၢဖိ 7 တဲဝဲဒၣ်, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိးထီၣ်န့ၢ်သုဂီၢ်လီၤ. အဃိဒၣ်ပကဘၣ်ဃ့လီၤ. ပဃ့ဒုးသုတမ့ၢ်ဒီးပဘံၣ်ပမဲာ်ဒီးဃ့ ဃ့ ဃ့ကစၢ်ယွၤကဟ့ၣ်ဘၣ်, ဃ့တမ့ၢ်ဒ်န့ၣ်ဘၣ်, ဒ်သိးပသရၣ်တဲ ဃ့ဒီးအိၣ်ကန့ၣ်ဒုးတမ့ၢ်ဘၣ်နီၤ, နဃ့န့ၣ်န့ၣ် အဝဲနကဘၣ်ဃုအီၤဒံး, နကဘၣ်ဃုအီၤဒံး ဒီးနကဘၣ်ဒိတကျိာ်ဒံး, အဃိသတးန့ၣ်န့ၣ် ထဲန့ၣ်မးကစၢ်ယွၤကအိးထီၣ်နၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢနဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်ဧၢ, လၢပတၢ်ဂ့ၢ်လၢမုၢ်ဟါဒီးဆၢကတီၢ်ခဲအံၤမ့ၢ်ဝဲဒၣ် တၢ်အိၣ်မူလၢ ပဘၣ်အိၣ်ဒီးတၢ်မုၢ်လၢ်တၢ်လၢကစၢ်ယွၤလီၤ. ပကဘၣ်မုၢ်လၢ်တၢ်လၢကစၢ်ယွၤန့ၣ် တဲတမံၤတဲဝဲဒၣ် ပကဘၣ်အိၣ်ဒီးတၢ်နာ်, ဒီးပကဘၣ်အိၣ်ဒီးတၢ်နာ်ကစၢ်ယွၤ, ဒီးပကဘၣ်အိၣ်ဒီးတၢ်ဖးကစၢ်ယွၤအကလုၢ်ကထါ, ဒီးပကဘၣ်အိၣ်ဒီးတၢ်ထုကဖၣ် ထဲန့ၣ်မး ပတၢ်အိၣ်မူန့ၣ်န့ၣ် ပကလဲၤထီၣ်ပှဲၤထီၣ်ဝဲဒၣ် ပကဒိးန့ၢ်ဘၣ်တၢ်သးခု ပတၢ်မုၢ်လၢ် ကလဲၤထီၣ်ပှဲၤထီၣ်ဝဲဒၣ်စ့ၢ်ကီးန့ၣ်လီၤ. ယွၤကဆိၣ်ဂ့ၤအကလုၢ်ကထါ ကဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.